တနံၤညါအံၤန့ၣ် ပကမၤလိသကိး တၢ်ဂ့ၢ်လၢအမ့ၢ်ဝဲဒၣ် လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. လၢ 2025 နံၣ် နုာ်လီၤအဆၢကတီၢ်န့ၣ် ယနၢ်ဟူဘၣ်တၢ်ကစီၣ်ဘၣ်ဃးဒီး ပကဘၣ်ဖးလံာ်စီဆှံ ပကဘၣ်ဖးလံာ်စီဆှံ ပကဘၣ်ဖးလံာ်စီဆှံလီၤ. ဒီးဖဲန့ၣ်အဆၢကတီၢ်န့ၣ် ယဟ့ၣ်ဂံၢ်ဘါလိာ်သကိးပသးလၢပကဝဲပှၤခရံာ်ဖိသ့ၣ်တဖၣ်န့ၣ် ပကဆူၣ်ထီၣ်အါထီၣ်လၢပကဖးလံာ်စီဆှံမ့ၢ်နီၤ. ဒီးယဟ့ၣ်ဂံၢ်ဘါစ့ၢ်ကီးတၢ်အိၣ်ဖှိၣ်ဖိတနီၤလၢကအဲၣ်ဖးလံာ်စီဆှံ. ဒီးဖဲလၢ 2026 နံၣ်န့ၣ် နုာ်လီၤန့ၣ် တၢ်လၢဟဲနုာ်လီၤလၢယသးဒီးတၢ်ကစီၣ်လၢဟဲနုာ်လီၤလၢယသးန့ၣ် ပဝဲသ့ၣ်တဖၣ်န့ၣ် ပမူပဒါအိၣ်လၢပကဘၣ်မၤတၢ်သးခုကစီၣ်မ့ၢ်နီၤ. ဒီးယလဲၤဖးဘၣ်ဝဲဒၣ်တၢ်ဂ့ၢ်တခါ, ဒီးမ့ၢ်စ့ၢ်ကီးတၢ်လၢကဲကဲဘါဒီးကတီၢ်နၣ်ရံၣ်ခဲအံၤန့ၣ် ပကဟ့ၣ်ခီဟ့ၣ်နီၤလီၤဒီးမၤလိသကိးဝဲဒၣ်တၢ်ဂ့ၢ်ခါန့ၣ်မ့ၢ်နီၤ. လံာ်မးသဲအဆၢဒိၣ် 28 အဆၢဖိ 19 ဒုးပသ့ၣ်ညါကိးဂၤဒဲးလီၤ. ကစၢ်ယ့ၣ်ၡူးခရံာ်မၤလိာ်ဝဲဒၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ်လၢ ပကဘၣ်လဲၤဒီးမၤတၢ်သးခုကစီၣ်တၢ်ဖံးတၢ်မၤ ဒီးတမ့ၢ်ထဲအဝဲမၤလိာ်ဝဲဒၣ်ပှၤမၤတၢ်သးခုကစီၣ်ဘၣ်. အဝဲတဲဝဲဒၣ်လၢပှၤလၢအစူၢ်က့ၤနာ်က့ၤယၤမ့ၢ်နီၤ. အဃိသတးဒီး ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်ကိးဂၤဒဲး တဂၤလၢပလီၢ်သနၢၣ်န့ၣ် ပမၤတၢ်သးခုကစီၣ်သ့လီၤ. အဃိသတးဒီးအါဂ့ၢ်စှၤဂ့ၤန့ၣ် အလီၢ်ဆဲးခဲလၢ ပကဘၣ်မၤလီၤ. အဃိသတးဒီးတနံၤညါအံၤတၢ်ဂ့ၢ်လၢပကဒုးသ့ၣ်နီၣ်လီၤသကိးပသးန့ၣ် လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်နီၤ. အဃိသတးဒီးတၢ်ကတိၤလၢညါဒုး အဲၣ်ဒိးပာ်ဖျါထီၣ်ဝဲဒၣ် တၢ်လၢကစၢ်ယွၤတ့လီၤပာ်အီၤလီၤဝဲဒၣ် ကိးမံၤဒဲးန့ၣ် ကစၢ်ယွၤစူးကါဝဲဒၣ်သ့ ဒီးကစၢ်ယွၤန့ၣ်တစူးကွံာ်ဝဲနီတခါဘၣ်. ဒီးမုၢ်မဆါတနံၤအံၤန့ၣ် ပသ့ၣ်ညါလၢသးအံၤသးပူတပူန့ၣ် ပအီလီၤ ပကစူးကွံာ် ဘၣ်ဆၣ်သနာ်က့ ပှၤမၤက့ၤဝဲဒၣ် revelation အသီသီသ့မ့ၢ်နီၤ. အဃိသတးဒီး ကစၢ်ယွၤန့ၣ်တစူးကွံာ်ဝဲဒၣ် အတ့လီၤဝဲဒၣ်တၢ်နီတခါဘၣ်. မ့မ့ၢ်တခီန့ၣ် စူးကါဝဲမ့ၢ်နီၤ. လၢကစၢ်ယွၤအလၤကပီၤဒီးအစိကမီၤကအိၣ်ဖျါထီၣ်အဂီၢ်န့ၣ် ကစၢ်ယွၤစူးကါဝဲဒၣ်တၢ်အကျါန့ၣ် ယဆိကမိၣ်လၢယဖးဘၣ်ဝဲဒၣ် ကစၢ်ယွၤစူးကါဝဲဒၣ်ဆၣ်ဖိကီၢ်ဖိမ့ၢ်နီၤ. ဆၣ်ဖိကီၢ်ဖိ တၢ်ဖိတၢ်လံၤထိၣ်လံာ်အိၣ်ဟီၣ်ခိၣ်ကပံာ်သ့ဝဲဒၣ်. ဒီးတၢ်ဘၣ်တ့လၢအဝဲတ့လီၤဝဲဒၣ်လၢအစိကမီၤဒီးလၢအကိာ်ပူၤန့ၣ် အဝဲမ့ၢ်စူးကါဝဲဒၣ်ဒီး ပဝဲလၢကစၢ်ယွၤတ့လီၤပှၤလၢတၢ်တ့လၢအနီၢ်ကစၢ်ဒၣ်ဝဲအက့ၢ်အဂီၤ ဒီးတ့ဝဲဒုးကစူးကါဝဲဒိၣ်မ့ၢ်နီၤ. အဃိသတးဒီး ပကမၤလိသကိးဟံးန့ၢ်ဝဲဒၣ် ကစၢ်ယွၤစူးကါဝဲဒၣ်ဆၣ်ဖိကီၢ်ဖိလၢ ဘၣ်မၤတၢ်သးခုကစီၣ်နီၤ. ဆၣ်ဖိကီၢ်ဖိဒၣ်လဲာ်န့ၣ် အဝဲမ့ၢ်စူးကါဝဲဒီး ပဝဲသ့ၣ်တဖၣ်န့ၣ် ကစူးကါဝဲဒီး လၢပကဘၣ်မၤတၢ်သးခုကစီၣ်တၢ်ဖံးတၢ်မၤအါဒံးမ့ၢ်နီၤ. အဃိသတးဒီးပကဟံးန့ၢ်ဝဲဒၣ် တၢ်ဂံၢ်တၢ်ဘါလၢကစၢ်ယွၤစူးကါဝဲဒၣ်ညၣ်ဖးဒိၣ်မ့ၢ်နီၤ. ညၣ်ဖးဒိၣ်ဒီး မဟါကလၢ ကီၢ်အမဲရကၤဒီးပဖးဘၣ်ဝဲဒၣ် လၢတၢ်ကစီၣ်ပူၤန့ၣ် ညၣ်ဖးဒိၣ်မၤသံက့ၤအကစၢ်မ့ၢ်နီၤ. တၢ်ကစီၣ်လၢအသးတမုာ်လီၤ. ဘၣ်ဆၣ်သနာ်က့ဖဲအံၤန့ၣ် ကစၢ်ယွၤစူးကါဝဲဒၣ်ညၣ်ဖးဒိၣ်တဘ့ၣ်အံၤဒုး လၢစီၤယိၤနါကဘၣ်မၤတၢ်သးခုကစီၣ်အဂီၢ်မ့ၢ်နီၤ. ဒီးပမ့ၢ်ကွၢ်ဝဲဒၣ်လၢ လံာ်ယိၤနါအဆၢဒိၣ် 1 အဆၢဖိ 17 န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ကစၢ်ယွၤကတဲာ်ကတီၤတ့ၢ်ညၣ်ဖးဒိၣ်တဘ့ၣ် ဒ်သိးအကယူၢ်လီၤဝဲဒၣ်စီၤယိၤနါလီၤ. တချုးလၢပတဲဝဲဒၣ်တၢ်ဂ့ၢ်ဝဲန့ၣ်န့ၣ် ပသ့ၣ်ညါလၢစီၤယိၤနါန့ၣ် ပသ့ၣ်ညါလၢ မ့ၢ်ဝဲဒၣ်ဝံတဂၤ ဒီးကစၢ်ယွၤမၢအဝဲကဘၣ်လဲၤဝဲဒၣ်လၢနံၤနဝ့, လၢနံၤနဝ့ဖိသ့ၣ်တဖၣ်ကဘၣ်ပီၢ်ယၢ်လီၤက့ၤအသးအဂီၢ်. ဘၣ်ဆၣ်သနာ်က့ စီၤယိၤနါအဂ့ၢ်အီၤန့ၣ် ပမ့ၢ်ကွၢ်န့ၣ် အဝဲဘၣ်သ့ၣ်သ့ၣ်ကသးဆါဝဲဒၣ်ပှၤနံၤနဝ့ဖိမ့ၢ်နီၤ. ဒ်လဲၣ်ဒ်လဲၣ်န့ၣ် ပဝဲပှၤကညီသ့ၣ်တဖၣ်ဘၣ် မ့ၢ်တဲပှၤ လဲၤမၤတၢ်သးခုကစီၣ်လၢ မ့ၢ်အီၤလၢအကျါ ပလဲၤတမုာ်ဘၣ်မ့ၢ်နီၤ. ဘၣ်ဆၣ်သနာ်က့ ကစၢ်ယွၤအတၢ်တိာ်မ့ၢ်အိၣ်န့ၣ် ပဂ့ၢ်လိာ်တသ့ဘၣ်မ့ၢ်နီၤ. စီၤယိၤနါစ့ၢ်ကီး အဝဲကွၢ်ဝဲဒၣ်ပှၤနံၤနဝ့ဖိတမုာ်ဖးဒိၣ်ညါ, ဘၣ်ဆၣ်သနာ်က့ ကစၢ်ယွၤအတၢ်တိာ်အိၣ်လီၤ. စီၤယိၤနါဂ့ၢ်လိာ်ဂ့ၢ်လိာ်ထဲလဲၣ်ထဲလဲၣ်န့ၣ် ကစၢ်ယွၤကတဲာ်ကတီၤဝဲဒၣ် ညၣ်ဖးဒိၣ်န့ၣ် ကဘၣ်ယူၢ်လီၤကွံာ်ဝဲဒၣ်စီၤယိၤနါမ့ၢ်နီၤ. ကစၢ်ယွၤကတဲာ်ကတီၤဝဲဒၣ် ညၣ်ဖးဒိၣ်ဝဲန့ၣ် မ့ၢ်တယူၢ်လီၤဝဲဒၣ်စီၤယိၤနါန့ၣ် တမ့ၢ်လၢစီၤယိၤနါကလဲၤဘၣ်. အဃိသတးဒီး ကစၢ်ယွၤကတဲာ်ကတီၤဝဲဒၣ်လၢ ညၣ်ဖးဒိၣ်ကဘၣ်ယူၢ်လီၤဝဲဒၣ်စီၤယိၤနါ, ဒီးဖဲလၢညၣ်ဖးဒိၣ်ယူၢ်လီၤဝဲဒၣ်စီၤယိၤနါဝံၤအလီၢ်ခံဒီး ပသ့ၣ်ညါလၢစီၤယိၤနါန့ၣ် အိၣ်လၢညၣ်ဖးဒိၣ်အဆၢကတီၢ် အိၣ်ဒီးတၢ်ပီၢ်ယၢ်လီၤက့ၤအသးဖးဒိၣ်ဖးဒိၣ်, ဒီးအဝဲဒ်ကစၢ်ယွၤမၢအီၤအသိးန့ၣ် အဝဲကမၤဝဲဒၣ်မ့ၢ်နီၤ, အဝဲပာ်လီၤအသး, ဒီးပမ့ၢ်ကွၢ်လၢလံာ်ယိၤနါအဆၢဒိၣ် 2 အဆၢဖိ 11 န့ၣ် ဒီးယွၤမၤလိာ်ညၣ်တဘ့ၣ်န့ၣ် ဒီးအတၢ်ဘှီထီၣ်ကွံာ်စီၤယိၤနါလၢခိလီၤ. စီၤယိၤနါပီၢ်ယၢ်လီၤက့ၤအသးဒီး ကစၢ်ယွၤမၢအီၤ ဆၣ်ဖိကီၢ်ဖိဒၣ်လဲာ်န့ၣ် ကစၢ်ယွၤမၢမၢအီၤဒိကနၣ်ဝဲဒၣ်အကလုၢ်ဒုး ပဝဲလၢအမ့ၢ်ကစၢ်ယွၤမၢမၢပှၤဒုး ပဘၣ်ဒိကနၣ်အကလုၢ်လီၤနီၤ. စီၤယိၤနါန့ၣ် အဲၣ်ဒိးပာ်မးအခိၣ်ထဲလဲၣ်ထဲလဲၣ်န့ၣ် ဘၣ်ဒိကနၣ်က့ၤကစၢ်ယွၤအကလုၢ်လီၤနီၤ. အဃိသတးဒီးပမ့ၢ်ဆိကမိၣ်မၤလိသကိးညၣ်ဖးဒိၣ်တဘ့ၣ်ညါ အံၤန့ၣ် ဟ့ၣ်ဒိဟ့ၣ်ဒဲးပှၤတၢ်ဂ့ၢ်အါမံၤအါမံၤမ့ၢ်နီၤ. တမံၤဂ့ၤတမံၤဂ့ၤန့ၣ် တုၤမ့ၢ်ပမၤလိန့ၣ် ညၣ်ဖးဒိၣ်တဘ့ၣ်အဂ့ၢ်န့ၣ် ပထံၣ်ဘၣ်တၢ်မၤလိ လၢညၣ်ဖးဒိၣ်တၢတဘီန့ၣ် ညၣ်အံၤန့ၣ် မ့ၢ်ဝဲဒၣ်ကစၢ်ယွၤဃုထၢကတဲာ်ကတီၤဝဲဒၣ်မ့ၢ်နီၤ. ဒီးခံခါတခါန့ၣ် ညၣ်လၢဒိကနၣ်ဝဲဒၣ်ကစၢ်ယွၤအကလုၢ်, ဒီးဖဲလၢကစၢ်ယွၤမၢအီၤန့ၣ် အဝဲမၤဝဲဒၣ်မ့ၢ်နီၤ. အဃိသတးဒီး ကစၢ်ယွၤမၢအယူၢ်လီၤစီၤယိၤနါန့ၣ် အဝဲယူၢ်လီၤ တအ့ၣ်ဝဲဘၣ်. ကစၢ်ယွၤမၢအဘီၣ်ထီၣ်ဝဲဒၣ်န့ၣ် အဝဲဘီၣ်ထီၣ်ဝဲဒၣ်. ဒီးပသ့ၣ်ညါလၢဆၣ်ဖိကီၢ်ဖိန့ၣ် ဒိကနၣ်ဝဲဒၣ်ကစၢ်ယွၤအကလုၢ်လီၤတံၢ်လီၤဆဲးမ့ၢ်နီၤ. အဃိသတးဒီး ပကတဲလၢအပူၤန့ၣ် စီၤယိၤနါန့ၣ် ဘၣ်ဒိကနၣ်ကွံာ်ဝဲဒၣ်ကစၢ်ယွၤအကလုၢ်, ဒီးစီၤယိၤနါန့ၣ် လဲၤတဲဝဲဒၣ်ပှၤနံၤနဝ့ဖိသ့ၣ်တဖၣ်လၢ အိၣ်ပီၢ်ယၢ်လီၤက့ၤသုသး, မုၢ်နံၤခံဘူးထီၣ်လံ. ဒီးပမ့ၢ်တဲလၢအပူၤန့ၣ် ပှၤနံၤနဝ့ဖိသ့ၣ်တဖၣ် ဖဲလၢအနၢ်ဟူဝဲဒၣ် စီၤယိၤနါ အတၢ်ကတိၤဒီး အဝဲသ့ၣ်တဖၣ်န့ၣ် အိၣ်ဒီးတၢ်ပီၢ်ယၢ်လီၤက့ၤသး, ဒီးကစၢ်ယွၤတစံၣ်ညီၣ်လၢဝ့ၢ်နံၤနဝ့လၢၤဘၣ်န့ၣ် ပဖးဘၣ်ဒီးပသ့ၣ်ညါဘၣ်လီၤမ့ၢ်နီၤ. အဃိသတးဒီး ပသ့ၣ်ညါလၢ ကစၢ်ယွၤမၤတၢ်, အဃိသတးဒီး ဖဲအံၤန့ၣ် ပအဲၣ်ဒိးက့ၤတဲက့ၤလၢ ညၣ်မ့ၢ်နီၤ, ပမ့ၢ်ဆိကမိၣ်လၢသူၣ်ဂ့ၤသးကျိၤတထံၣ်န့ၣ်ဒီး ပအဲၣ်ဒိးဟ့ၣ်ခီဟ့ၣ်နီၤလီၤဝဲဒၣ်လၢ ပဝဲသရၣ်ယူဒၤသၣ် အဝဲကဘၣ်ယူၢ်လီၤဝဲဒၣ်ဖုသးပၠူၣ်, ဒီးဒ်သိးဖုသးပၠူၣ်န့ၣ် ကဘၣ်စံၣ်တဲၤတဲလီၤတၢ်သးခုကစီၣ်, ပသ့ၣ်ညါလၢဖုသးပၠူၣ်န့ၣ် မ့ၢ်ပှၤတဂၤလၢအခိၣ်ကူၣ်မးလီၤ. ဒီးသရၣ်ယူဒၤသၣ်လၢအမ့ၢ်ညၣ်ဖးဒိၣ်န့ၣ် ကဘၣ်တူၢ်လိာ်အီၤန့ၣ် ကမ့ၢ်တၢ်ကီသနာ်က့ ကစၢ်ယွၤကဘၣ်မၢအတူၢ်လိာ်နီၤ. ဒီးလၢခံကတၢၢ်န့ၣ် ပသ့ၣ်ညါလၢဖုခိၣ်သးပၠူၣ်န့ၣ် ဟးစံၣ်တဲၤတဲလီၤက့ၤတၢ်လၢ ပပှၤကလုာ်ပှၤကညီအကျါ, ဒီးပသ့ၣ်ညါလၢပပှၤကလုာ်ပှၤကညီသ့ၣ်တဖၣ်ဒိးန့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤ ခီဖျိလၢအဝဲအတၢ်ဟးစံၣ်တဲၤတဲလီၤအဃိသတးန့ၣ်လီၤ. ဒီးပသ့ၣ်ညါလၢစီၤယိၤနါစ့ၢ်ကီးဒ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ်န့ၣ် ပခိၣ်မ့ၢ်ကူၣ်ထဲလဲၣ်ထဲလဲၣ်န့ၣ် ကစၢ်ယွၤမ့ၢ်မၤတၢ်န့ၣ် ပဂ့ၢ်လိာ်တသ့ဘၣ်မ့ၢ်နီၤ. အဃိသတးဒီးကစၢ်ယွၤအဲၣ်ဒိးစူးကါပှၤဒ်လဲၣ်ဒ်လဲၣ်န့ၣ် ပနၢ်တပၢၢ်ဘၣ်. ပသ့ၣ်ညါလၢကစၢ်ယွၤမ့ၢ်အဲၣ်ဒိးမၢဝဲဒၣ် ပဘၣ်တဲတၢ်သးခုကစီၣ်လၢ ပှၤတခီဘီမုၢ်အကျါ, ပှၤလၢပတအဲၣ်, ပှၤလၢပသးဟ့အကျါ, ပမ့ၢ်ဂ့ၢ်လိာ်သနာ်က့ ကစၢ်ယွၤမ့ၢ်မၢပှၤဒီး ကစၢ်ယွၤကတဲာ်ကတီၤတၢ်လီၤဘီလီၤမုၢ်လီၤ. အဃိသတးဒီး ညၣ်ဒၣ်လဲာ်န့ၣ် မ့ၢ်ဒိကနၣ်ဒီးမ့ၢ်မၤဝဲဒၣ် ပိာ်ထွဲဝဲဒၣ်ကစၢ်ယွၤအတၢ်ကလုၢ်အဃိသတးဒီး ပဝဲသ့ၣ်တဖၣ်လၢအမ့ၢ်ပှၤလၢ တၢ်ဘၣ်တ့ထီကတၢၢ်န့ၣ် အလီၢ်စဲဃဲးလၢပကဘၣ်မ့ၢ်ပှၤလၢအဒိကနၣ်ယွၤအကလုၢ် ဒီးမၤယွၤတၢ်သးခုကစီၣ်အတၢ်ဖံးတၢ်မၤန့ၣ်လီၤန့ၣ် မ့ၢ်ဝဲဒၣ် တၢ်ဂ့ၢ်တၢတခါလၢ ပာ်ဖျါထီၣ်ဝဲဒၣ်ကစၢ်ယွၤသူဝဲဒၣ်ညၣ်ဖးဒိၣ်လၢကမၤတၢ်ဒိၣ်ယိာ်န့ၣ်လီၤ. ဒီးတၢ်ဂ့ၢ်ခံခါတခါန့ၣ် ကစၢ်ယွၤသူဝဲဒၣ် ကသ့ၣ်ယီၤဖိမ့ၢ်နီၤ. ကသ့ၣ်ယီၤဖိန့ၣ် ပသ့ၣ်ညါလီၤ. ဖျါလၢလံာ်လူၤကၣ်အဆၢဒိၣ် 19 အဆၢဖိ 20 တုၤလၢ 38, အဝဲန့ၣ်ကစၢ်ယ့ၣ်ၡူးခရံာ်မ့ၢ်နီၤ. ကစၢ်ယ့ၣ်ၡူးခရံာ် အဝဲသူဝဲဒၣ်ကသ့ၣ်ယီၤဖိလၢပှၤတမၢအီၤနီတဘျီ, တဒိးသူလီၤဘၣ်အသးနီတဘျီဒံးဘၣ်. ဘၣ်ဆၣ်သနာ်က့ အဝဲကဘၣ်တီဝဲဒၣ်ကစၢ်ယ့ၣ်ၡူးခရံာ်, ဒီးကဘၣ်လဲၤနုာ်လီၤလၢဝ့ၢ်ယရူၤၡလ့ၣ်အပူၤန့ၣ် ပသ့ၣ်ညါလီၤ. ပမ့ၢ်ကွၢ်လၢမၢ်ကူးအဆၢဒိၣ် 11 အဆၢဖိ 3 န့ၣ် ကစၢ်ယွၤမၢလီၤဝဲဒၣ် ဒီးကသ့ၣ်ယီၤဖိတဒုလၢလံာ်စီဆှံပာ်ဖျါထီၣ်န့ၢ်ပှၤန့ၣ် ပှၤတဒိးအီၤနီတဘျီဒံးဘၣ်. ဒီးတုၤမ့ၢ်စီၤပ့းတရူးလဲၤမိၢ်အီၤဒီးဟဲက့ၤဆူကစၢ်ယ့ၣ်ၡူးခရံာ်အအိၣ်န့ၣ်, ကစၢ်ယ့ၣ်ၡူးခရံာ်အိၣ်ဒီး ကစၢ်ယ့ၣ်ၡူးခရံာ်ဒိးအီၤမ့ၢ်နီၤ, အဝဲဒိးသူလီၤအသးလီၤ. တဃ့ၢ်ခွဲးခွါဃ့ၢ်ဝ့ၤဝီၤဘၣ်. ဖဲလၢကစၢ်ယ့ၣ်ၡူးခရံာ်ဒိးအီၤအဆၢကတီၢ်န့ၣ် အဝဲတီဝဲဒၣ်ကစၢ်ယ့ၣ်ၡူးခရံာ် ဒီးလဲၤနုာ်လီၤလၢယရူၤၡလ့ၣ်အပူၤ, ဒီးကစၢ်ယ့ၣ်ၡူးခရံာ်ဒ်အမ့ၢ်စီၤပၤတဂၤအသိး, ဒီးပသ့ၣ်ညါလၢတဖျးမဲာ်တီၢ်ပူၤန့ၣ် ကစၢ်ယ့ၣ်ၡူးခရံာ်န့ၣ် ဟီထီၣ်ကွံာ်ဝဲဒၣ် ပှၤမၤတၢ်ကဘျံးကဘျၣ်လၢတၢ်လုၢ်ဟံၣ်ပူၤ, အီၣ်ကဘျံးအီၣ်ကဘျၣ်တၢ်, ပှၤလုၢ်တၢ်အဒိၣ်တဖၣ်, ဒီးပှၤဘူၣ်ဆၣ်ဖိကီၢ်ဖိဒီးဆါအီၤလၢတၢ်ကဘျံးကဘျၣ်တဖၣ်, ပှၤလဲလိာ်ကျိၣ်စ့အိၣ်ကဘျံးကဘျၣ်န့ၣ် ကစၢ်ယ့ၣ်ၡူးခရံာ်ဟီထီၣ်ကွံာ်ဝဲဒၣ်, ဒီးဆၣ်ဖိကီၢ်ဖိဒီးဆီၣ်လီၤသကူးဝဲဒၣ်ပှၤလဲကျိၣ်စ့အိၣ်လီၤတဖၣ်ဒီးမၤကဆှီက့ၤဝဲဒၣ်ယွၤအတၢ်လုၢ်ဟံၣ်, ခီဖျိလၢကသ့ၣ်ယီၤဖိလၢ ဒိးစူးကါဝဲမ့ၢ်နီၤ လၢကစၢ်ယ့ၣ်ၡူးခရံာ်အဂီၢ်န့ၣ်လီၤ. ပသ့ၣ်ညါလၢကစၢ်ယ့ၣ်ၡူးခရံာ် ဖျါဝဲဒ်စီၤပၤတဂၤအသိး, ဒီးကစၢ်ခရံာ်န့ၢ်စိန့ၢ်ကမီၤ, ဒီးကစၢ်ယ့ၣ်ၡူးခရံာ်အလၤကပီၤအိၣ်ထီၣ်ဝဲ, အဃိသတးဒီးမ်ပကမ့ၢ်သကိးကသ့ၣ်ယီၤဖိလၢခရံာ်အဂီၢ်နီၤ. တဘျီဘျီန့ၣ် ပတၢ်အိၣ်မူန့ၣ် ပတမၤဘူးတၢ်လၢ တၢ်နီတမံၤဘၣ်. လၢခရံာ်ဘီမုၢ်စ့ၢ်ကီး ပတသးဝံၣ်သးဆၢတၢ်ဘၣ်, လၢခရံာ်အဂီၢ်စ့ၢ်ကီး ပတမၤတၢ်နီတမံၤဘၣ်. ဘၣ်ဆၣ်သနာ်က့ ဖဲလၢကစၢ်ယ့ၣ်ၡူးခရံာ်ကိးပှၤအဆၢကတီၢ်န့ၣ် ပဂ့ၢ်လိာ်အလီၢ်တအိၣ်ဘၣ်. ဒီးပကဘၣ်မၤသကိးတၢ်ဒီးကစၢ်ယ့ၣ်ၡူးခရံာ်လၢယွၤအလၤကပီၤန့ၣ်လီၤ. ဘၣ်သ့ၣ်သ့ၣ်ဖဲလၢစီၤပီလူးလဲၤထံၣ်ဝဲဒၣ်စီၤတံၤမသ့းန့ၣ် စီၤတံၤမသ့းန့ၣ် လၢယွၤအတၢ်သးခုကစီၣ်တၢ်ဖံးတၢ်မၤ တမၤဘူးတၢ်နီတမံၤဒံးဘၣ်. ဘၣ်ဆၣ်သနာ်က့ဖဲလၢစီၤပီလူးကိးထီၣ်န့ၣ် အဝဲလဲၤသကိးဒီးစီၤပီလူး ဒီးမၤသကိးတၢ် ဒီးစီၤပီလူးဒီးအဝဲကဲထီၣ်ဝဲဒၣ် အ့းဖ့းစူးတၢ်အိၣ်ဖှိၣ်သရၣ်တဂၤမ့ၢ်နီၤ. အဃိသတးဒီးပသ့ၣ်ညါလၢတၢ်ဖိတၢ်ဃၣ်ဒၣ်လဲာ်န့ၣ် ကစၢ်ခရံာ်သူအီၤအသိးန့ၣ် အဝဲသ့ၣ်တဖၣ်စ့ၢ်ကီးဒိသူလီၤအသးလၢတၢ်ဒိကနၣ်နီၢ်နီၢ်လီၤ. ဒီးမၤသကိးတၢ်ဒီးကစၢ်ယ့ၣ်ၡူးခရံာ်လၢခရံာ်ဘီမုၢ်အဂီၢ်လီၤ. အဃိသတးဒီးပဝဲနၤယၤသ့ၣ်တဖၣ်စ့ၢ်ကီး ဖဲလၢကစၢ်ခရံာ်ကိးပှၤဒီးပမ့ၢ်တဒိသူလီၤဘၣ်ပသးန့ၣ် နီတဘျီသနာ်က့ ဖဲလၢကစၢ်ယ့ၣ်ၡူးခရံာ်မ့ၢ်အဲၣ်ဒိးသူပှၤဒီး ပကဘၣ်ဒိသူလီၤပသးန့ၣ်လီၤ. ဒီးတၢ်သၢခါတခါဒီးအကတၢၢ်တခါန့ၣ် ကစၢ်ယွၤသူဝဲဒၣ်ဆီဖါကီၢ်မ့ၢ်နီၤ. ပသ့ၣ်ညါလၢလံာ်လူၤကၣ်အဆၢဒိၣ် 22 အဆၢဖိ 60 န့ၣ် ဆီဖါအိၣ်အိးထီၣ်တကီၢ်ခါ ဒီးဖဲန့ၣ်အဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်အပျဲၢ်အဘီၣ်လၢအမ့ၢ်ဝဲဒၣ်စီၤပ့းတရူးန့ၣ် ပှၤပီၢ်ယၢ်လီၤက့ၤသးမ့ၢ်နီၤ, ဒီးဟီၣ်ဟ့သးလီၤ. အတိခိၣ်န့ၣ်စီၤပ့းတရူးအံၤန့ၣ် ဘၣ်သ့ၣ်သ့ၣ်အဝဲကမ့ၢ်ဝဲဒၣ် တၢ်မၢဖိအခိၣ် ဒီးအဝဲကနာ်န့ၢ်လီၤအသးလၢအဝဲတသမၢကစၢ်ယ့ၣ်ၡူးခရံာ်လီၤ. ကစၢ်ယ့ၣ်ၡူးခရံာ်တဲအီၤလၢနကသမၢယၤန့ၣ် အဝဲကဂ့ၢ်လိာ်လီၤ. ဘၣ်ဆၣ်သနာ်က့ ဖဲလၢကစၢ်ယ့ၣ်ၡူးခရံာ်တူၢ်တၢ်အဆၢကတီၢ်န့ၣ် စီၤပ့းတရူးန့ၣ် အဝဲသမၢဝဲဒၣ်ကစၢ်ယ့ၣ်ၡူးခရံာ်တဘျီဘၣ်တဘျီမ့ၢ်နီၤ. တဘျီဘၣ်တဘျီ ပသ့ၣ်ညါလၢ အဝဲတဲဝဲဒၣ်လၢလံာ်လူၤကၣ်အဆၢဒိၣ် 22 အဆၢဖိ 33 ဒုးစံးဝဲဒၣ် ကစၢ်အိၣ်လၢဃိာ်ပူၤမ့ၢ်တၢ်သံပူၤမ့ၢ်ဂ့ၤ အိၣ်ကတီၢ်အသးလၢသးကတူၢ်တၢ်ဒီးကစၢ်ခရံာ်လီၤ. ဘၣ်ဆၣ်သနာ်က့ တုၤမ့ၢ်ပှၤဖီၣ်ဝဲဒၣ်ကစၢ်ယ့ၣ်ၡူးခရံာ်ဒီးပှၤဒိပှၤတီၢ်ပှၤထူပျဲၢ်အမဲာ်န့ၣ် စီၤပ့းတရူးထံၣ်တၢ်ဒီးပျံၤဒီးကနီၣ်ဝဲဒၣ် ဒီးလဲၤဆူမ့ၣ်အူကပၤဒီး ပှၤသံကွၢ်အီၤမ့ၢ်နီၤ, အဝဲဂ့ၢ်လိာ်ဝဲဒၣ်. ဒီးအသီတဂၤန့ၣ် လဲၤဆူပိာ်မုၣ်တဂၤအိၣ်ဒီးဂ့ၢ်လိာ်ကဒီးအဒီး စီၤပ့းတရူးသမၢဝဲဒၣ်ကစၢ်ယ့ၣ်ၡူးခရံာ်တဘျီဘၣ်တဘျီလၢသၢဘျီအတီၢ်ပူၤမ့ၢ်နီၤ. ဒီးဖဲန့ၣ်အဆၢကတီၢ်န့ၣ် ကစၢ်ခရံာ်သ့ၣ်ညါလီၤ ဆီဖါမ့ၢ်တအိၣ်အိၣ်န့ၣ် စီၤပ့းတရူးန့ၣ် တမ့ၢ်လၢကပီၢ်ယၢ်လီၤက့ၤအသးဘၣ်. ဒီးဖဲန့ၣ်အဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်န့ၣ် ဘၣ်သူဝဲဒၣ်ဆီဖါကီၢ်မ့ၢ်နီၤ, ဘၣ်အိၣ်အိးထီၣ်ဝဲဒၣ်. ဖဲန့ၣ်အဆၢကတီၢ်န့ၣ် စီၤပ့းတရူးန့ၣ် သ့ၣ်ညါလီၤက့ၤအသး ဒီးစီၤပ့းတရူးန့ၣ် ပီၢ်ယၢ်လီၤက့ၤအသး ဒီးစီၤပ့းတရူးန့ၣ် သမၢဘၣ်ကစၢ်ယ့ၣ်ၡူးခရံာ်အဃိသတးဒီးဟီၣ်ဟ့သး လၢတၢ်ပီၢ်ယၢ်လီၤက့ၤအသးန့ၣ်လီၤ. အဃိသတးဒီး တဘျီဘျီန့ၣ် ပတၢ်လဲၤအဖီခိၣ်န့ၣ် ပဝဲသ့ၣ်တဖၣ်န့ၣ် ပကပာ်ပသးလၢယမၤသ့ ယမၤန့ၢ် ယအိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤ, ဘၣ်ဆၣ်သနာ်က့ ပတအိၣ်ဒီးတၢ်လၢအဆီၣ်လီၤက့ၤသး အပီၢ်ယၢ်လီၤက့ၤသး, ဒ်သိးပကပီၢ်ယၢ်လီၤက့ၤသး ဆီၣ်လီၤက့ၤသးန့ၣ် ကစၢ်ယွၤသူဝဲဒၣ်ဆီဖါကီၢ်မ့ၢ်နီၤ. ဖဲန့ၣ်ကစၢ်ယွၤသူဝဲဒၣ်ဆီဖါကီၢ်အဃိသတးဒီး စီၤပ့းတရူးန့ၣ် ဘၣ်အိၣ်ဒီးတၢ်ပီၢ်ယၢ်လီၤက့ၤအသး ခီဖျိလၢကစၢ်ယွၤဒုးသ့ၣ်နီၣ်ထီၣ်လီၤ. ပဝဲသ့ၣ်တဖၣ်စ့ၢ်ကီး တဘျီဘျီပတၢ်အိၣ်မူတၢ်လဲၤန့ၣ် ကစၢ်ယွၤကဒုးသ့ၣ်နီၣ်ထီၣ်ပှၤလၢပကဘၣ်ပီၢ်ယၢ်လီၤက့ၤသး, ဒီးကစၢ်ယွၤကသူဝဲဒၣ်ဆၣ်ဖိကီၢ်ဖိ, မ့တမ့ၢ်ဒီးကစၢ်ယွၤကသူဝဲဒၣ်အဂီၢ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ်စ့ၢ်ကီး ပကမ့ၢ်ပှၤသ့ၣ်တဖၣ်လၢ ဒိသူလီၤအသးအဂ့ၤကတၢၢ်န့ၣ်တက့ၢ်. ဒီးတနံၤအံၤဒုးတၢ်ကတိၤလၢခံန့ၣ် လံာ်မးသဲအဆၢဒိၣ် 28 အဆၢဖိ 19 န့ၣ် လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးတၢ်ဂ့ၢ်မိၢ်ပှၢ်န့ၣ် ကစၢ်ယွၤစူးကါဝဲဒၣ် ဆၣ်ဖိကီၢ်ဖိသၢခါအီၤနီၤ. ဒီးလၢညၣ်န့ၣ် ကစၢ်ယွၤသူအီၤလၢကယူၢ်လီၤဝဲဒၣ်စီၤယိၤနါ, ဒီးစီၤယိၤနါကဘၣ်ပီၢ်ယၢ်လီၤက့ၤအသး, ဒီးစီၤယိၤနါန့ၣ်ကဘၣ်မၤက့ၤတၢ်ဒ်ကစၢ်ယွၤမၢအီၤအသိးမ့ၢ်နီၤ. ဒီးခံခါတခါန့ၣ် ကသ့ၣ်ယီၤဖိလီၤ. ကသ့ၣ်ယီၤဖိတဒူၣ်အံၤန့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢပှၤတဒိဒံးအီၤနီတစုဘၣ်. အခီပညီပှၤတသိၣ်လိဒံးအီၤဘၣ်, တမၤလိမၤဒိးဘၣ်တၢ်ဒံးဘၣ်. ဘၣ်ဆၣ်သနာ်က့ ကစၢ်ယွၤဃုထၢကသ့ၣ်ယီၤဖိ, ဒီးအဲၣ်ဒိးသိၣ်လိဝဲဒၣ်လၢ ပှၤလၢ ပကူၣ်ဘၣ်ကူၣ်သ့သ့ၣ်တဖၣ်, ဒီးပမ့ၢ်တမၤလိဘၣ်တၢ်အါအါသနာ်က့ ပသ့ၣ်ညါလၢကစၢ်ယွၤမ့ၢ်စူးကါပှၤမ့ၢ်နီၤ. ကစၢ်ယွၤမ့ၢ်စူးကါပှၤအဃိသတးဒီး ပကဘၣ်ဒိသူလီၤစ့ၢ်ကီးပသးလီၤမ့ၢ်နီၤ. ဒီးသၢခါတခါန့ၣ် ဆီဖါကီၢ်မ့ၢ်နီၤ. ပှၤလၢအသမၢကစၢ်ယ့ၣ်ၡူးခရံာ်တတူၢ်လိာ်ကစၢ်ခရံာ် သးတတူၢ်တၢ်, ဒီးသးကတူၢ်တၢ်ဒီးကစၢ်ခရံာ် ဖဲလၢကစၢ်ခရံာ်ကွၢ်ဆၢၣ်မဲာ်ဝဲဒၣ် တၢ်ဆၢကတီၢ်န့ၣ် ပျံၤတၢ်ဖုးတၢ်, ဒီးတၢ်ဒိတၢ်တီၢ်တၢ်မၤအၢမၤနးန့ၣ် အဝဲဃ့ၢ်သဒါကစၢ်ခရံာ်, ဒီးလၢခံကတၢၢ်န့ၣ် အဝဲကဲထီၣ်ဝဲဒၣ် ခီဖျိလၢ ဆီဖါအိၣ်အိးထီၣ်အဃိသတးဒီး လၢခံကတၢၢ်န့ၣ် အဝဲသ့ၣ်ညါပီၢ်ယၢ်လီၤက့ၤအသး ဒီးမၤက့ၤဝဲဒၣ် ကစၢ်ယွၤအတၢ်မၤလၢလၢပှဲၤပှဲၤ တုၤလၢအဝဲဘၣ်သံဒ်သိးမၤထူရၤတဂၤန့ၣ်လီၤ. အဃိသတးဒီး ဆၣ်ဖိကီၢ်ဖိဒၣ်လဲာ်န့ၣ် ကစၢ်ယွၤမ့ၢ်စူးကါအီၤဒီး ဒီးပဝဲသ့ၣ်တဖၣ်စ့ၢ်ကီး လၢ လံာ်မးသဲအဆၢဒိၣ် 28 အဆၢဖိ 19 ပူၤန့ၣ် ကစၢ်ယွၤကစူးကါပှၤလီၤမ့ၢ်နီၤ. တဂၤလၢပလီၢ်သနၢ်ဒီးလၢနံၣ်သီလါသီတီၢ်ပူၤန့ၣ် ပကအိၣ်မူအိၣ်ဖျိအိၣ်ဖျါဒီးမၤသကိးကစၢ်ယွၤအတၢ်မၤ ဒ်တၢ်ဘၣ်ယွၤအသးအသိးန့ၣ် မ့ၢ်ဝဲဒၣ်တနံၤညါအံၤ တၢ်ဒုးသ့ၣ်နီၣ်ထီၣ်က့ၤပှၤ လၢကစၢ်ယွၤ ကစၢ်ယ့ၣ်ၡူးခရံာ်အတၢ်သူဝဲဒၣ်ဆၣ်ဖိကီၢ်ဖိအဖီခိၣ်န့ၣ် ကစၢ်ဖိကီၢ်ဖိသ့ၣ်တဖၣ်ဒိကနၣ်ဒီးမၤထွဲဝဲအသိးန့ၣ် ပဝဲလၢအမ့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ် ပမ့ၢ်တၢ်ဘၣ်တ့အထီကတၢၢ်လီၤ. ဖဲလၢကစၢ်ယွၤမၢပှၤ ကစၢ်ယွၤသူပှၤ ဘၣ်သ့ၣ်သ့ၣ်ပတသူလီၤပသးနီတဘျီဒ်သနာ်က့ ပကဘၣ်ဒိသူလီၤပသးဒ်သိးယွၤလၤကပီၤကဖျါအဂီၢ်န့ၣ် မ့ၢ်ဝဲဒၣ်တနံၤညါအံၤတၢ်ဟ့ၣ်ခီဟ့ၣ်နီၤလီၤသကိးပသးလၢ ဆၣ်ဖိကီၢ်ဖိသၢခါ သၢဒူသၢမံၤလၢကစၢ်ယွၤသူအီၤန့ၣ်လီၤ.